ဂ့ၤတဘျီကဒီး ပမ့ၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး စးထီၣ်လၢ အမိၢ်ပၢ်ဖံဖု ခိၣ်နၢ်သရၣ်သမါဒီးတံၤသကိးဖိဒိၣ်ကၢ်လံၤနီၤ, တၢ်ကစီၣ်ပိာ်ထွဲဘၣ်ဃးလၢ အဝဲနီၢ် Vatican အနီၢ် လၢ စးတၢ်ပၤပၤအ Francis တဂၤအတၢ်သံအဂ့ၢ် အဝဲဒၣ်အံၤန့ၣ် update တၢ်ကစီၣ်နီၤ, တဲဝဲဒၣ်ဒ်အံၤနီၤ Vatican အနီၢ်န့ၣ် အဝဲဒၣ် သုးဝဲဒၣ် အခီပညီတလဲဝဲဒၣ် ကစၢ် စးတၢ်ပၤပၤ အကၠိၣ်နီၤ, လဲၤဝဲဒၣ်တၢ်လီၢ်တၢ်ကျဲလၢအကပာ်ဂၢၢ်ပာ်ကျၢၤဝဲဒၣ်လၢ ဖၠၣ်စိမိၤ မဟာဝိထယလါ ပကတဲမး university လၢ Saint Peter, Saint Peter နီၤ, ဒီးအဝဲကဒုးကွၢ်ဝဲ ပှၤထံဖိကီၢ်ဖိန့ၣ် 30000 ဝံၤမး ကမၤက့ၤတၢ်ရဲၣ်တၢ်ကျဲၤ, အခီပညီကခူၣ်လီၤဧါ, အါတက့ၢ်ခူၣ်လီၤမးနီၤ, အဃိသတးန့ၣ် မ့ၢ်တခူၣ်လီၤဘၣ်ဒီး ကုၢ်အိၣ်ဝဲပှဲၤန့ၣ် အဝဲဒၣ်န့ၣ်မ့ၢ် တၢ်ဘူၣ်တၢ်ဘါအစီၤပၤဖးဒိၣ်လၢ Catholic လၢယတဲမဟါတနံၤလံနီၤ, အဃိသတးန့ၣ် ပကလဲၤကွၢ်လၢတၢ်ကစီၣ်တဲဝဲဒၣ်ဖဲ 23 သီ 4 လါ 2025 တၢ်ကစီၣ်သန့ AP ပာ်ဖျါထီၣ်ဝဲဒၣ်နီၤ, အဝဲဒၢလွဲဖးဒိၣ်လၢ Saint Peter န့ၣ် သီၣ်ထီၣ်ဝဲဒၣ်ဟူ ဝဲဒၣ်လၢဝ့ၢ်ဒီတဖျၢၣ်ညါ, တၢ်လၢဒၢလွဲလၢပတီၢ်တမီၢ်န့ၣ်ဒုး အပှဲၤကကွဲၢ်လၢဒုးပတသ့ၣ်ညါဘၣ်နီၤ, သီၣ်လီၤတထုးလီၤတထီလီၤ. Saint Peter န့ၣ် တမ့ၢ်ထဲ Saint Peter တအိၣ်ထဲလၢ Vatican တအိၣ်ထဲလၢ Italy Rome အဝ့ၢ်ဘၣ်နီၤ, လၢ Russia စ့ၢ်ကီး Saint Peter အိၣ်စ့ၢ်ကီး, အဝဲန့ၣ်မ့ၢ်တၢ်ပနီၣ်တခါလၢ တၢ်ဘူၣ်တၢ်ဘါအစီၤပၤသ့ၣ်တဖၣ် အတၢ်လီၢ်တၢ်ကျဲ ပကတဲမၤဒ်န့ၣ်နီၤ, ဒီးဖဲ ဒၢလွဲဖးဒိၣ်သီၣ်ထီၣ်လၢဝ့ၢ်ဒီတဖျၢၣ်ပူၤန့ၣ် အဝဲဒၣ်န့ၣ် ဘၣ်တၢ်ကၠီထီၣ်ဝဲဒၣ် Francis ပၤပၤ ကၠိၣ်သုးဆီတလဲဝဲလဲၤဝဲလၢ ဖၠၣ်စိမိၤလၢ Saint Peter အဖၠၣ်စိမိၤန့ၣ်လီၤ. တဲဝဲဒၣ်ဒ်န့ၣ်, ဒီးပှၤအိၣ်လၢအဖီလာ်ဂၤကိးဝဲဒၣ်လၢ พระศักดินา ဒီး ပှၤလၢအဝဲဒၣ်ကဟုကယာ်ဝဲ bodyguard ကတဲမး အိၣ်ဒီး bodyguard က့နၤ bodyguard လၢကကဟုကယာ် အဝဲဒၣ်ကစၢ်တဂၤအံၤနီၤ, ဖှံထံသရၣ်ဖးဒိၣ်ပၤပၤတဂၤအကၠိၣ်န့ၣ် တဲဝဲဒၣ် လၢ Swiss ခီနီၤ, ဘၣ်မ့ၢ် Switzerland အဝဲသ့ၣ်ဟဲသုးလၢကဟုကယာ်ဝဲအကၠိၣ်ဖဲပှၤဆှၢ စးထီၣ်ဖဲအတၢ်အိၣ်တၢ်ဆိးလီၢ်အနီၢ်ပူၤဒီး လဲၤပာ်ဝဲဒၣ်လၢ university အဆၢကတီၢ်န့ၣ်နီၤ, အိၣ်ဝဲဒၣ်ဒီးပၢၤကီၢ် အိၣ်ဝဲဒၣ်ဒီးပှၤလၢ bodyguard လီၤတံၢ်လီၤဆဲးလၢကကဟုကယာ်ဝဲအကၠိၣ်ဒီး ကၠိၣ်သ့ၣ်တဖၣ်န့ၣ်နီၤ တမ့ၢ်လၢပှၤမၤလၢ ဒိးလၢကါဘၣ် ပှၤယီၤဝဲဒၣ်နီၤ ပာ်ဒိၣ်ပာ်ကဲဝဲဒ်အမ့ၢ်တၢ်ဘူၣ်တၢ်ဘါအစီၤပၤတဂၤအသိးန့ၣ်လီၤ. ဒီးဒ်သိးပသ့ၣ်ညါန့ၣ် ဂိၤမီၣ်တကိးဒီပုၢ်ဝဲၢ်သ့ၣ်နီၤ အဝဲဒၣ်အတၢ်သံန့ၣ် ကၠီၣ်တဲၣ်ကိးဝဲ หัวใจล้มเหลว ခီပညီလၢတၢ်နသးပှၢ် 88 နံၣ်လံဒီး နသးကတၢၢ်ဝဲဒၣ်လၢမုၢ်ကဆူ ဖဲ 21 သီ လါအ့ဖြ့ၣ်နီၤ, အဝဲဒၣ်န့ၣ်ဝံၤဝဲဒၣ် ဒီး တၢ်ဆၢတၢ်ကတီၢ်တၢ်ရဲၣ်တၢ်ကျဲၤန့ၣ် ကစးထီၣ်ဝဲဒၣ်အသးနီၤ, အဝဲဒၣ်န့ၣ် ပတဲဒ်လဲၣ်နီၤ, Cardinal Kevin အဝဲဒၣ်န့ၣ်မ့ၢ်ဝဲပှၤအမဲရကၤ, မ့ၢ်ပှၤကွၢ်ထွဲရဲၣ်ကျဲၤတၢ်ခဲလၢာ်ခဲဆ့, အဝဲန့ၣ်ပာ်ဒိၣ်ဖးဒိၣ်တဂၤက့လၢ စးထီၣ်ပၤပၤအဖီလာ်, ပၤပၤအဖီလာ် ပကတဲမးနီၤ, အဃိသတးန့ၣ် ပကတဲမးလၢအမံၤလၢ Win Fares နီၤ တကဘူၣ်ယဲၢ်ဘၣ်, ဒီး ဖဲလၢတၢ်ကွၢ်ကီဖဲသၢသီအတီၢ်ပူၤ ပှၤထံဖိကီၢ်ဖိသ့ၣ်တဖၣ် ဟဲကွၢ်ဝဲဒၣ်အကၠိၣ်ဝံၤအလီၢ်ခံန့ၣ် ကဘၣ်တၢ်ပာ်လီၤက့ၤအကၠိၣ်လၢဒဲဟီၣ်ခိၣ်, တၢ်ကစီၣ်ကွဲးဝဲဒ်န့ၣ် ဒီး ကဘၣ်တၢ်ဃုထၢထီၣ်က့ၤဝဲပၤပၤ ဖးဒိၣ်လၢဟီၣ်ခိၣ်ဒီဘ့ၣ်အသီတဂၤကဒီး, ပမ့ၢ်တဲန့ၣ်သီခါစီၤပၤ သီခါသူစီၤပၤဒီးတကမၣ်ဘၣ်, တ ဒီးပကတဲမးလၢ အဝဲဒၣ် Catholic အသရၣ်ဖးဒိၣ် Catholic အစီၤပၤ လၢဟီၣ်ခိၣ်ဒီတဘ့ၣ်ဒီး မ့ၢ်ဂ့ၤ, ဒီးဖဲတၢ်ပာ်လီၤန့ၣ်နီၤ, ကွၢ်လၢတၢ်ကစီၣ်ထံၣ်နီၤ ဒီပုၢ်ဝဲၢ်သ့ၣ် ဖဲတၢ် အဝဲဒၣ်မၤတၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါသၢသီဝံၤန့ၣ် ကအိၣ်ဝဲဒၣ်ဒီး တၢ်ပာ်လီၤက့ၤ ပၢ်ပၢ် Francis တဂၤအံၤအကၠိၣ် ဖဲအနၣ်ရံၣ် 10 ဖဲ 26 သီ တၢ်လၢတလါညါအံၤလီၤနီၤ အဝဲဒၣ် 26 သီ ဝံၤန့ၣ် ပှၤထံဖိကီၢ်ဖိတကးဒံးဘၣ် ပှၤခိၣ်ပှၤနၢ်ဖးဒိၣ်လၢထံကီၢ်တစှၤဘ့ၣ်ဘၣ်ခဲ လၢအကျါန့ၣ် တၢ်ကစီၣ်ကွဲးဝဲဒၣ် Donald Trump ကဟဲစ့ၢ်ကီး, Donald Trump မ့ၢ်ဟဲန့ၣ်လီၤတံၢ်, Putin ဒီးကလဲၤစ့ၢ်ကီး, ဒီး France အခိၣ်အနၢ်ဒီးကဟဲစ့ၢ်ကီး, အဝဲဒၣ်န့ၣ် ဒီး Europe အခိၣ်အနၢ်သ့ၣ်တဖၣ်ကဟဲစ့ၢ်ကီး, ဒီး ပကတဲဒ်လဲၣ် NATO အ NATO အခိၣ်အနၢ်သ့ၣ်တဖၣ် ကဟဲစ့ၢ်ကီးဖဲန့ၣ်န့ၣ်လီၤ. မ့ၢ်တၢ်ဆၢကတီၢ်ဒီး မ့ၢ်တၢ်မၤလၤမၤကပီၤ ဟ့ၣ်လၤဟ့ၣ်ကပီၤက့ၤလၢအကတၢၢ်တဘျီ, ခိၣ်နၢ်သ့ၣ်တဖၣ်န့ၣ် မ့ၢ်ဟဲဒီးကထံၣ်လိာ်သးဒၣ်ဃီ, ဘၣ်လိာ်သးဒီးအိၣ် တဘၣ်လိာ်သးဘၣ်ဒီးအိၣ်, မၤတဘၣ်ဘၣ်နီၤ. မ့မ့ၢ် Russia ကီၢ်ခိၣ်န့ၣ် လီၤတံၢ်ကဘၣ်လဲၤဝဲ ဒီးအမဲရကၤကီၢ်ခိၣ်န့ၣ် လီၤတံၢ်ကဘၣ်လဲၤဝဲ ဖဲန့ၣ် ဖဲ Saint Peter အဝဲဒၣ် University အတၢ်လီၢ်တၢ်ကျဲ မဟာဝိထယါလံ ဖၠါစိမိၤ ပှၤကညီတဲဝဲဒ်န့ၣ်နီၤ. အဃိသတးန့ၣ် ခီတုၤလၢသၢသီပူၤကွံာ် တၢ်ပာ်လီၤမ့ၢ်ဝံၤန့ၣ် တနံၤဃီဃီလၢတၢ်ပာ်လီၤက့ၤဖဲ 26 သီန့ၣ် အဝဲဒၣ် တနံၤညါအံၤ 23 သီ, 23, 24, 25, 26 အိၣ်တီၢ်ဒံး 3 သီ, ကဘၣ်တၢ်ပာ်လီၤက့ၤအကၠိၣ်, ပကထံၣ်ဘၣ်ခိၣ်နၢ်ဟီၣ်ခိၣ်ဒီဘ့ၣ်အခိၣ်နၢ်သ့ၣ်တဖၣ် ဟဲပာ်ဖှိၣ်ထီၣ်လိာ်သးဖဲန့ၣ်ဒီး တၢ်ကစီၣ်မ့ၢ် update ဒုးဒီပုၢ်ဝဲၢ်ကသ့ၣ်ညါဆိလၢယမဲာ်ညါ, ယအိၣ်လၢကၠီခိၣ်ဘၣ်ဘျီ ခီန့ၣ်စၢၤတဘၣ်ဂီၢ်ဘၣ် ဘၣ်ဘျီဘၣ်ဂီၢ် မၤတဘၣ်က့ဘၣ်နီၤ, နာ်က့ဒီးစံးဘျုးဘၣ်ဒီပုၢ်ဝဲၢ်သ့ၣ်တဖၣ်နီၤ, ဒီပုၢ်ဝဲၢ်မိၢ်ပၢ်ခိၣ်နၢ်သ့ၣ်တဖၣ်လၢ ဟ့ၣ်ဂံၢ်ဟ့ၣ်ဘါယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖးလၢပိာ်ထွဲယၤအဃိ, တၢ်ဘျုးဖးဒိၣ်နီၤ, စံးဘျုးသုတလၢာ်တကၠီဘၣ်. အကတၢၢ်န့ၣ် ကစံးမးလၢအိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ ယွၤဆိၣ်ဂ့ၤ ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.